ကဲနီၤ ဂီၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါက့ၤသုကဒီးလၢ တၢ်ကစီၣ်ဖိအသီကဒီးတယုၢ်နီၤ. ယတၢ်ကစီၣ်ဖိတယုၢ်မ့ၢ်ဝဲ KNU ကညီဒီကလုာ်စၢဖှိၣ်ကရၢ သုးက့လွံၢ်ပလီဝ့ၢ် သုးမီၤစိရိၤ ကမျၢၢ်သုးကလၢၤတဖျၢၣ် KNLA ဒီးသုးပာ်ဖှိၣ်တဖၣ် ထီၣ်ခးအဝဲဒီးသံအဂၤ 10, တၢ်မၤန့ၢ်ဃုာ်ဒီးစုကဝဲၤတဖၣ်အိၣ်ဝဲအဂ့ၢ်. ကဲဒီပုၢ်ဒီဝဲၢ်တံၤဖိသကိးဖိ ယကလဲၤဒီးပာ်ဖျါတဲဒုးသ့ၣ်ညါက့ၤသုလၢတၢ်ကစီၣ်ဖိတယုၢ်အဂ့ၢ်န့ၣ်လီၤ. ဒီးတၢ်ကစီၣ်စံးဝဲနီၤ ပသ့ၣ်ညါဘၣ်လၢ KNU ကညီဒီကလုာ်စၢဖှိၣ်ကရၢ သုးက့လွံၢ်ပလီဝ့ၢ် သုးမီၤစိရိၤကမျၢၢ်သုးကလၢၤဒီး အမတ 309 သုးရ့ၣ်တဖၣ် ဘၣ်တၢ်နုာ်လီၤဒုးအီၤတဘျီဃီဒီး သုးမီၤစိရိၤတကပၤ သုးဖိသံကွံာ်ဝဲဒၣ် 10 ဂၤ ဒီးဘၣ်တၢ်ဒွဲၣ်အူအီၣ်ကွံာ် ဃုာ်ဒီးအသုးကလၢၤအဂ့ၢ်န့ၣ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. တနီသရံးကီၢ်ခီဒိၣ် ပလီဝ့ၢ်ပူၤ သုးမီၤစိရိၤကမျၢၢ်သုး သုးကလၢၤဒီး အမတ 309 သုးရ့ၣ်တဖၣ် ဘၣ်တၢ်နုာ်လီၤဒုးအီၤတဘျီဃီဒီး သုးမီၤစိရိၤတကပၤ သုးဖိသံကွံာ်ဝဲဒၣ် 10 ဂၤဒီး ဘၣ်တၢ်ဒွဲၣ်အူကွံာ်ကမျၢၢ်သုးကလၢၤအဂ့ၢ် KNLA သုးက့လွံၢ် သုးရ့ၣ်လီၤဆီကရၢထုးထီၣ်ပာ်ဖျါဝဲဒၣ်အသိးသ့ၣ်ညါဘၣ်န့ၣ်လီၤ. ဖဲလါအ့ဖြ့ၣ် 7 သီ အနံၤဂီၤ 5 နၣ်ရံၣ်ဃၣ်ဃၣ်အဆၢကတီၢ် ပလီၢ်ကီၢ်ဆၣ် ခလရ နီၤ 28 သုးရ့ၣ် ကမျၢၢ်သုး သုးကလၢၤဒီး အမတ 309 သုးရ့ၣ်တဖၣ်အံၤ တၢ်ပၢၢ်ဆၢသုးကရၢတဖၣ် နုာ်လီၤဒုးအီၤတဘျီဃီအဂ့ၢ် သ့ၣ်ညါဘၣ်အီၤန့ၣ်လီၤ. ပလီၢ်ကီၢ်ဆၣ် တၢ်ထီၣ်ဒုးကမျၢၢ်သုးကလၢၤတၢ်ဒုးအံၤ ယံာ်ဝဲဒၣ်မံးနံး 30 ဃၣ်ဃၣ်ဒီး ကမျၢၢ်သုးတဖၣ် ဃ့ၢ်ဖျိးကွံာ်ဝဲဒၣ်အသိးအဃိ ဘၣ်တၢ်ဒွဲၣ်အူအီၣ်ကွံာ်ဝဲသုးကလၢၤအံၤအဂ့ၢ်န့ၣ် သ့ၣ်ညါဘၣ်အီၤန့ၣ်လီၤ. ဒ်န့ၣ်အသိး လၢဖဲလါအ့ဖြ့ၣ်ထီၣ်အသီ 10 အနံၤစ့ၢ်ကီး သုးမီၤစိရိၤသုးကျိၤဟဲထီၣ်ဝဲဒၣ်လၢ ပၣ်ကိမးသဝီအဃိ တၢ်ဒုးကဲထီၣ်ဝဲဒၣ် ဒီးတၢ်ပၢၢ်ဆၢသုးကရၢတဖၣ် လၢ 1 နၣ်ရံၣ်ဃၣ်ဃၣ်အတီၢ်ပူၤန့ၣ်လီၤ. ဒီးတၢ်ဒုးတဖၣ်အပူၤ သုးမီၤစိရိၤတကပၤ သုးဖိသံကွံာ်ဝဲဒၣ်အဂၤ 10 ဒီး ဘၣ်ဒိဘၣ်ထံးဝဲဒၣ် 15 ဂၤဃၣ်ဃၣ်အဂ့ၢ်န့ၣ် သ့ၣ်ညါဘၣ်အီၤလၢ KNLA ပှၤဘၣ်မူဘၣ်ဒါအအိၣ်န့ၣ်လီၤ. တၢ်ဒုးတဖၣ်အံၤ KNLA သုးက့လွံၢ် သုးလီၤဆီကရၢ KNDO သုးရ့ၣ်နွံ သုးဒ့တၢဒီးသုးဒ့ယဲၢ်တဖၣ် ပာ်ဖှိၣ်ဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. KNLA Special Force ကရၢအံၤ ဒ်သိးတၢ်ပၢၢ်ဆၢကတုၤလၢတၢ်မၤနၢၤအဂီၢ် ဒုးဝဲဒၣ်သုးမီၤစိရိၤတဖၣ် ဒ်တၢ်ခွဲးတၢ်ယာ်အိၣ်ဝဲဒၣ်အသိးဒီး ဟ့ၣ်ပလီၢ်စ့ၢ်ကီး ကမျၢၢ်တဖၣ်ဒ်သိးသုတအိၣ်ဝဲဒၣ်လၢသုးမီၤစိရိၤ လီၤဆီသးအလီၢ် ဒီးတၢ်လီၢ်ကပိာ်ကပၤတဖၣ်အဂ့ၢ် KNLA သုးက့လွံၢ်သုး စံးဝဲဒၣ်န့ၣ်လီၤ. ဒီးလၢတၢ်ထီၣ်ဒုးတဘျီညါအံၤအပူၤနီၤ ပသ့ၣ်ညါဘၣ်လၢ KNLA သုးက့လွံၢ် လၢမ့ၢ်ဝဲ Special Force နီၤ ဃုာ်ဒီး KNDO သုးရ့ၣ်နွံ သုးဒ့တၢဒီးသုးဒ့ယဲၢ်တဖၣ် ပာ်ဖှိၣ်မၤသကိးတၢ်ဒီးဃုာ်ဒီး PDF သုးပာ်ဖှိၣ်ဖိသ့ၣ်တဖၣ် ထီၣ်ခးဝဲ ပယီၤသုးမီၤစိရိၤ အကမျၢၢ်သုးကလၢၤ ဃုာ်ဒီး 309 အသုးရ့ၣ် တၢ်နုာ်လီၤခးဝဲအီၤလၢတဘျီညါအံၤန့ၣ်နီၤ တတူၢ်ကလာ်ဒီး သ့ၣ်ညါဘၣ်ဝဲလၢနီၤ ပယီၤသုးအပှၤတဖၣ်သံဝဲအဂၤ 10 ဒီး ဘၣ်ဒိဝဲဒၣ်အါအါဂီၢ် တဘျီဃီဖဲန့ၣ်နီၤ တၢ်မၤန့ၢ်ဃုာ်ဝဲဒီးတၢ်စုကဝဲၤဒီးတၢ်ဒွဲၣ်အူအီၣ်ကွံာ်ဝဲ အသုးကလၢၤအဂ့ၢ်န့ၣ် KNLA သုးက့လွံၢ် အပှၤဘၣ်မူဘၣ်ဒါတဂၤစံးဝဲဒၣ်အသိးသ့ၣ်ညါဘၣ်အီၤန့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိ တၢ်ကစီၣ်ဖိတယုၢ်ဒု ကအိၣ်ဒၣ်ထဲန့ၣ်လီၤနီၤ. တၢ်ကစီၣ်ဖိလီၤတဲာ်ကမူးကမၣ်ဖိမ့ၢ်အိၣ်တခီ ဃ့ဝံသးစူၤဘၣ် ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤဒဲးန့ၣ်လီၤနီၤ. တၢ်ဘျုးကိးဂၤဒဲး မ်သုကအိၣ်ဆူၣ်အိၣ်ချ့.